ကဲ ဂီၤနံၤဟါလၢအဂ့ၤ တမူတကိးကိးဂၤနီၤ, တနံၤညါအံၤ ယကလဲၤတူၢ်ငါဘီၣ်ဘုခ့ဒ်နီၤ, ပှၤငါတနံၤန့ၣ်ခံဘီ, ကွၢ်လၢပအိၣ်ဝဲန့ၣ်နီၤ, ယကလဲၤမ့ၢ်တဂီၤမူထူၣ်ဘၣ် လဲၤအဝဲတကုာ်မုၢ်နံၤလဲၣ်နီၤ, မ့ၢ်န့ၣ်တကုာ်မုၢ်နံၤဒီးန့ၢ်ဝဲတပီၢ်န့ၣ်နီၤ, အိၣ်ကစၢၢ်ခိၣ်ဒီးဘၣ်တူၢ်ငါမး, မ့ၢ်တတူၢ်ငါဘၣ်ဒီးစ့တအိၣ်ဘၣ်မ့ၢ်ဧါ, ကဲ, အိၣ်ခိးကွၢ်လၢယတဲ ယလဲၤတူၢ်ငါ ဘီၣ်ဘုခ့သၣ်ဒ်နီၤ. တမူတကိးသ့ၣ် ဘျီညါ ဟဲတုၤလၢကျီၢ်ခီၣ်ထံးလီၤန့ၣ်, ဘၣ်လဲၤထီၣ်ကျဲတၢ်ဘိနီၤ, ဘၣ်လဲၤကျဲတၢ်တဘိလီၤနီၤ. အိၣ်တၢ်မ့ၢ်ဖဲလဲၣ်, ယဟဲမၤတုၤလၢ အိၣ်ခိးအံၤလဲၤကွၢ်လၢညါထံၣ်လီၤနီၤ. တမူတကိး, ထံၣ်ဝဲဘုခ့သၣ်တဲတဲတဲဖျါကၠိလၢန့ၣ်, လၢဘၣ်န့ၣ် တဲတဲတဲ အကၢ်အိၣ်ဖဲလဲၣ်သ့ၣ်ညါဘၣ်နီၤ. ကဲ ဘုခ့တဲဒုးဖျါဒီးဒုးလၢတမူတကိးနီၤ, ကွၢ်ကွၢ်ဒ် ဘုခ့တဲလဲၤလဲၤလီၤ. တနံၤဒုးဟဲ ပှဲၤဂၤလံလဲၣ်, ပှဲၤဂၤလဲၣ်, အတဟဲဒံးဘၣ်နီၤ, အကနၤနီၤ, တံၤကိးလၢအိၣ်လၢတၢ်လီၢ်ခံ မဲာ်ဆှးဂီၤ, ယဟဲတူၢ်ငါယဲယဲ, တူၢ်ငါဆိကမိၣ်တူၢ်ငါန့ၣ် ဝဲလံာ်ဖိ လံာ်မုၢ်ဘိအကိၣ်ပှဲၤနီတဘၣ်ခံဘၣ်မး, နဝဲနဟဲတူၢ်ငါန့ၣ်မတၤတဂၤလဲၣ်, တူၢ်ငါန့ၣ်မတၤတဂၤလဲၣ်, နဖိဧါ, နဒီဧါ, ကၢ်ဂီၤလီၤဧါ, ဂ့ၤလံ ဂ့ၤလံ ကစၢ်ဂီၢ်ဂ့ၤလံနီၤ, ဟ့ၣ်လီၤပှၤညီနီတဂၤဘၣ်, အယဲဒုးန့ၢ်ဝဲ ယမ့ၢ်မ့ၢ်န့ၢ်ဒီး ယဟ့ၣ်လီၤမုၣ်ကနီၤဖိနီၤမးယဲ, တဲဘၣ်ဝဲနၤ တဲတဘၣ်ဒ်လဲၣ်. တမူတကိးဒီး နကွၢ်ထီၣ်အိၣ်ဖးလဲၢ်န့ၣ်နီၤ, အိၣ်ဖးလဲၢ်ဒီးခိၣ်ဃိန့ၣ် ပှၤဘီၣ်တၢ်ဒုးတအါဂၤဘၣ်, ဘၣ်ဒီးချံးအိၣ်ဖျဲၣ်လၢယဲ ပှၤဟဲတူၢ်ငါတချုးဘၣ်ဘၣ်ဒီး, ပှၤဟဲတူၢ်ငါတချုးဘၣ်ခိၣ်ဃိန့ၣ် ပှၤညီဟဲကၢ်ကိးဂၤဒီး ဘၣ်ဒီးကအိၣ် ကဘၣ်တနံၤခံနံၤန့ၣ်နီၤ, ယဝဲယဟဲတုၤဒီး ဘၣ်ဒီး ပှၤတူၢ်ငါဖိဒီး ဘၣ်တူၢ်ငါလီၤမ့ၢ်ဧါ, ကဘၣ်ယါလီၤ. ဖိခွါ, နဟဲတူၢ်ငါတဂၤလီၤနၤ, တဂၤလီၤ အံၤဂၤမတၤတဂၤလီၤ, အံၤ, ဟါ, အီခံဂၤ, ဒီးနတဲမုၢ်ကီၢ်တဂၤဒ်လဲၣ်, နတၢ်အံၤဘၣ်ဒီး အဝဲမ့ၢ်တဟဲဘၣ်ဒီး နကတဲတဂၤလီၤနီၤ, ဝံၤဒီးနအိၣ်ဂၤတဂၤလီၤ နကတဲဒ်န့ၣ်နီၤ, ထံဆးလံနၤဒ် ဆိကမိၣ် အဝဲဒုး အဝဲဖိဒိၣ်ခွါ သရၣ်ဖိဒိၣ်ခွါအဲၣ်တမှံၤနီၤ အမိၢ်နီၤ တၢ်ဂၤန့ၣ်, အဝဲဘီၣ်ဘုအဖိခွါဘုခ့နီၤ, အိၣ် 15 နံၣ်လၢ ဒီးဖျါကၠိမ့ၢ်လၢထးန့ၣ် ဒုးမတၤတဂၤလီၤ, အိၣ်လၢထးနီၤန့ၣ်လီၤ, မ့ၢ်ဝဲ မ့ၢ်ဝဲ, တမူတကိးသ့ၣ် ဘုခ့ဒီး အဖျါဒီဒူၣ်ဘၣ်ဆၣ်ဒီး အဝဲဘၣ်ဒိဆါလံဒီး အဝဲတခိၣ်ဒီးအသၣ်အိၣ်တဖျၢၣ်လီၤ, တခိၣ်အိၣ်ဝဲလွံၢ်ဖျၢၣ်ယဲၢ်ဖျၢၣ်ဒီး ပှၤကဲသုးခိၣ်လၢာ်မးနီၤ, ပှၤဖျါကၠိကဒၢကဒၢကဒၢလံ, ဘုခ့ကျါန့ၣ်နၤဧၢ, ဝဲခွါ, မၤလီၤ, မၤလီၤ, ဘီၣ်ဘုခ့ဧါ, တဂၤလီၤဧါ, ယၤနာ်က့ ယဟဲဘီၣ်ဘုခ့ယဲ, ဆိကမိၣ်ဟဲတူၢ်ငါ န့ၣ်အဝဲလံာ်ခွါလံာ်မုၢ်ဧါ အကိၣ်ပှဲၤနီတစဲး, နဟဲတဂၤဒဲး, ဘၣ်လံဘၣ်လံ, ဟဲတၢ်ဘှ့သးလၢယကအိၣ်ဘှံးထံၣ်ဝဲ စးကဘီၣ်န့ၣ်နီၤ, ကဲ တမူတကိးသ့ၣ်ဝဲ, ပှၤဟဲဘီၣ်တၢ်အံၤ မုၢ်လီၤဘၣ်လံယဲနၤ, ပှၤမ့ၢ်မၤမၤတၢ်ယဲဒုးဘၣ်ဒီးတပ့ၢ်ဒိၣ်ဒိၣ်လၢၤဘၣ်နၤဧၢ, ဘၣ်ဆၣ်ဒီး ယချုးယချုးမး ယလီၤဘှံးလံ ယဘီၣ်ဘုခ့, လီၤဘှံးဝဲ, လီၤဘှံးဝဲ လီၤဘှံးဝဲခွါ, တမူတကိးသ့ၣ်ယံၤနီၤ, ယဝဲန့ၣ် ယမ့ၢ်မၤတၢ်တမံၤမ့ၢ်ဘၣ်အိၣ်လၢယတၢ်ကူၣ်နီၤ, ယတၢ်ကူၣ်န့ၣ်ယၤအံၤ, ဘၣ်ဆၣ်ဒီးအံၤဘုခ့သၣ်အံၤ အဝဲ ပကဲဘီၣ်ဘုခ့သၣ်န့ၣ် တၢ်လၢဘုခ့သၣ်န့ၣ် နဒိးယူၢ် အဝဲဒိးဒ့ၣ်နီၤ, မၤဆၣ်လၢဘုခ့သၣ်, ကိးမၢ, ယဝဲန့ၣ် အိၣ်ယတၢ်ကူၣ်ထံဃီ ယဘီၣ်တၢ်န့ၣ် အဝဲယတဘီၣ်ယိယိဘၣ်မး, ယကဟုၣ်အီၣ်ပှၤတၢ်နီၢ်တတိၢ်အခံတိၢ်အံၤဒံးဧါ ဆူလၢထဲပူၤနီၤ, ပှၤအံၤ, မူကီးသ့ၣ် ဆူအီၤလံ, တဖျၢၣ်, တၢ်မ့ၢ်သးယတဲဘၣ်ကစၢ်ဘၣ်မး, အကစၢ်, အကစၢ်, ဝ့ၢ်အီၣ်ဟုၣ်အီၣ်လံဧါ, တဲဂ့ၤသု, တဲဂ့ၤသု, အီၣ်ဟုၣ်ဘုကသၣ်ဖျၢၣ်လံ, မၤဖျၢၣ်ဒံးခွါ, လိၣ်ဝဲ ပဟဲဘီၣ်ဒၣ် မ့ၢ်ယၤထီက့ၤညါ ပဟုၣ်အဖျၢၣ်တခွဲးလိၣ်ဘၣ်ဧါ, မ့ၢ်ဧါ, ဟုၣ်အဖျၢၣ်ခွဲးလိၣ်ဘၣ်ဧါ, တမုၢ်တကိးသ့ၣ် မၤကၤဖျၢၣ်လီၤနီၤ, ဖျၢၣ်လီၤနီၤ, ပှၤကညီယၤန့ၣ် ယမ့ၢ်မၤတၢ်န့ၣ် ကဘၣ်ထီၣ်ဘးသၢဖျၢၣ်နီၤ, ပကဘၣ်ဘၣ်လၢယွၤကလုၢ်, ယွၤကလုၢ်ကထါယွၤအကလုၢ်နီၤ, အတဲလၢအဝဲ ဖုထၣ်ထမၤစၣ်ကၤ မ့ၢ်ထီၣ်ဘးသၢဖျၢၣ်န့ၣ် ထံဆးလံ, လၢယမၤတၢ်ဘၣ်ဘၣ် ဖုထၣ်ထမၤစၣ်ကၤ မ့ၢ်မၤယအီၣ်မ့ၤနာ်က့ ယမၤယါန့ၣ်နီၤ, ဖုထၣ်စရဏကဆါ မ့ၢ်အူထမၤစရဏ အူသၣ်ငါစရဏကဆါဝံၤမး, ယတဲထီၣ်ဝံၤမး ယအီၣ်မ့ၤဒီး, အအံၤဒီးယဟုၣ်တၢ်နီၤ ယတဲနၤလိၤ ယဟုၣ် ယတတဲဘၣ်ကစၢ်ဘၣ်မး, ယမ့ၢ်တဲကစၢ်ကဝဲ ကစၢ်မ့ၢ်သ့ၣ်ညါကဒုးတၢ်နီၤ, ဘၣ်ဆၣ်ဒီး အဝဲဒုး အဝဲဘုခ့သၣ်သၢတိၢ်ဒုး ယကလဲၤဒိးအီၣ်ဒ့မး, တမ့ၢ်လၢယဟုၣ်ဘၣ်မး ယဟံးခိၣ်လီၤနီၤ, ကဲ, OK, ပကလဲၤကွၢ်ခါဆူညါနီၤ. ကဲ တမုၢ်တကိးသ့ၣ် ဖိဒိၣ်ခွါအဲၣ်တမုာ်န့ၣ် အကဲသရၣ်နီၤ, သရၣ်တဂၤယဲအံၤ အဝဲတီဘုခ့တဂၤလီၤ ယကွၢ်ဒီး, ယမ့ၢ်ကတီစဲးအီၤဝဲဒၣ် အသဘျ့လီၤနီၤဝဲ, ပှၤဝဲဒုး အတီတၢ်တဂၤလီၤနီၤဝဲ အိၣ်သဘျ့, မုၣ်ကနီၤဖိဒီး မ့ၢ်စၣ်တဲဒီး ကးကီၢ်သ့မး, အတီတၢ်တဂၤ ဘၣ်ဆၣ်ဒီးအဝဲတီတၢ်တဂၤ ယကတီစဲးအီၤဝဲတဲခံတဲနီၤ, ပှၤတီခံတဲယဲဒုး ယမၤတတဲလီၤနၤဧၢ, ယတီတတဲ ခံတဲယတီန့ၢ်ဘၣ် ယကတီတတဲလီၤ, အိၣ်ခိးတမုၢ်တကိး အိၣ်ခိးယတီခဲကိာ်နီၤ. ကဲ အဝဲက့ၤလံနီၤ အဝဲက့ၤလံအိၣ်ယၤနီၤ, ယတီလီၤဝံၤလံ တမုၢ်တကိးနီၤ, အိၣ်ခိးကွၢ်လၢက့ၤတီတုၤလၢနခဲကိာ်နီၤ, ဘၣ်ဆၣ်ယကမၤစၢၤဝဲတဘျုးခီမး အတၢ်ဝဲတီတၢ်တဂၤနီၤ, OK. ကဲ တမုၢ်တကိးသ့ၣ် ယဟဲက့ၤတီန့ၢ်ဖးအါလံနီၤ လူၤဖိၣ်လံနီၤ, လူၤဖိၣ်န့ၣ် နကွၢ်လၢအဝဲအိၣ်ဒီဒူၣ်နီၤ, ဒီဒူၣ်နီၤ, နကွၢ်ဖျါကၠိလၢဘၣ်သ့ၣ်ဖျါခဲလၢာ်လီၤနီၤ, ကွၢ်တမုၢ်တကိးသ့ၣ်, လၢတဲညါနီၤ, ခီဖျိလၢပတီတကဲလၢၤဘၣ်ဒီး မီတီစဲးန့ၣ်နီၤ, မၤတထံၣ်တတဲခံတဲဒီး ပ့ၢ်သိၣ်ဘၣ်, ပကငါကဒါမီတီကါဘ့ၣ်နီၤ, မ့ၢ်မီတီကါတီနီၤ, OK, ပကလဲၤကွၢ်ခါဆူညါနီၤ. ကဲ တမုၢ်တကိးသ့ၣ် အခါပလဲၤငါန့ၣ်ကါတုၤလံ မ့ၢ်ယၤ, တီတကဲလၢၤဘၣ်, ယၤယလီၤဘှံးတကဲလၢၤဘၣ်, မ့မ့ၢ်သရၣ်ဖိတဂၤဒီး တူၢ်ဆါတတဲနကွၢ်န့ၣ်, တၢ်သဘျ့ဘၣ်မၤဝဲခဲကိာ်န့ၣ် ကအိၣ်ဒီးဟံၣ်ဖိဃီဖိန့ၣ် ဘၣ်မၤကိးထံၣ်သ့, တလၢပဝဲဒီးပမၤဘၣ်နာ်က့ တၢ်ကိၢ်တၢ်ဂီၤတအိၣ်မးနီၤ, OK ကါဒီးသုးလီၤအခံကတီၢ်ကတီၢ်ကတီၢ်ဒီးတတီၢ်ဝံၤတတီၢ်နီၤ, လၢပလီၢ်ခံအိၣ်ဒီဒူၣ်လံနီၤ, ပှၤတၢ်ခံဂၤဒီးသဘျ့ခံဂၤလီၤ, အကဲဖျါအံၤလူလီၤပလဲၤလဲၤနီၤ, ဘၣ်ဆၣ်ဒီးဒ်သိးယတဲဒ်နီၤ, မုၣ်ကနီၤဖိမ့ၢ်စၣ်တဲဒီး သ့မး, နဟဲခီမ့ၢ်သ့မး, နမ့ၢ်တဲကစၢ်မ့ၢ်တဘူဘၣ်တဲဝဲလၢကၠီဘီနီၤ, ကၠီဘီကတဲဘၣ်တၢ်ကိးထံၣ်လီၤ, ထံဆးထံဆး, ဟဲ ပှၤမၤတၢ်ဖိသံ, မီတီကါဟဲလံဘျီညါန့ၣ် ကိၢ်တဂ့ၤ, နၢ်ဟူဧါ, ဒ်လဲၣ်ဒ်လဲၣ်န့ၣ် အဝဲပတီတကါလံ, ပဝၤတီဒီးမီတီစဲးမၤတပ့ၢ်ဘၣ်, တီဒီးစဲးကဲးဘိအ့က့ပရိဝါ, ကဲ တမုၢ်တကိးသ့ၣ် မီတီကါဒီးဟဲက့ၤသုးသးကတီၢ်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 နီၤ, နကွၢ်အံၤ ပဒိၣ်ခွါခံဂၤန့ၣ် ပှၤထံဆးလီၤထံဆးလီၤ, အန့ၣ်အထီၣ်မီတီကါခိၣ်တတဝၤလံနီၤ, ယွဲအံၤအိၣ်ခိးဒိတၢ်ဖဲလီၤ. OK တမုၢ်တကိးသ့ၣ်, မ့ၢ်လၢတၢ်ခံ တၢ်ခံသၢလွံၢ်ယဲၢ်ဃုနွံ ဃိးတဲတၢ်ခါအံၤဒ်ဒီး ပက့ၤတီဝဲတဝီနီၤ, ဘၣ်ဆၣ်ဒီးအဝဲ မ့ၢ်တုၤလံဒီးပကဒိပျးတဝီန့ၣ် မီၢ်န့ၣ်လီၤ ဆိကမိၣ်ကဒိဒ်နီၤ, ပှၤကွၢ်ခုတတဲလီၤ အဝဲသရၣ်ဖိတဂၤနီၤ, အဝဲအံၤနမ့ၢ်သရၣ်ဖိဂၤအိၣ်တီပျၢ်ဒ့မး, နသုကထံၣ်ဘၣ်လၢခဲကိာ်ဝဲ 25 သီ concert န့ၣ် ဘၣ်ဘၣ်အဝဲကလဲၤထီၣ်သးဝံၣ်တၢ်တဖျၢၣ်ဖိက့နီၤ, OK OK OK, ကဲ, ကွၢ်လၢပကက့ၤပာ်လီၤလၢခဲကိာ်န့ၣ် ပကဒိပျးထံလီၤနီၤ. တမုၢ်တကိးအံၤ, အအံၤဒီး ပတီထီၣ်လံနီၤ ပကက့ၤဟီၣ်ဆူအဝဲအလီၢ်အကျဲဒ်သိး ပကဟဲထီၣ်ဂ့ၤဝဲမိၢ်ဝဲန့ၣ် ပကိးဝဲနီၤ, ပှၤမၤတဂ့ၤလီၤ, တီဝဲဘိၣ်က့အ့ၣ်လူအ့ၣ်ဖီၣ်ဝဲ, လိၣ်က့တစဲးလီၤနီၤ, အအိၣ်တဲခံတဲလဲၣ် တၢ်ဒ်တၢ်ဒ်, တီထီၣ်ဝံၤလံ ဘျီညါဒီး ပကလဲၤဆူမဲာ်ညါ ပမ့ၢ်ပာ်လီၤခဲကိာ် ပကဒိပျးတမုၢ်တကိးဝဲလီၤနီၤ. ကဲ တမုၢ်တကိးသ့ၣ်အံၤ, ဟဲက့ၤလီၤတုၤလၢအလီၢ်ကျဲလံနီၤ, ဖိဒိၣ်ခွါတကျါအပာ်လီၤဝဲလံနီၤ. ယဲဒုးတၢ်ဘူၣ်ယသးလံ, မၤပ့ၢ်လၢၤဘၣ် အိၣ်ဒိတၢ်ဂီၤမူတမံၤလီၤ. ကကစၢ်နီၤ ဆံးဒၣ်တဲဒၣ်ခီလီၤလီၤဒီး အဝဲသ့ၣ် ဖိဒိၣ်ခွါ မၤမ့ၢ်ဆူၣ် မၤမ့ၢ်ဆူၣ် အိၣ်တဘျ့ယၤဒုး ဒ်သိးလၢကန့ၢ်မုၣ်ကနီၤဖိတဂၤအဂီၢ်ဒုး, နဘၣ်မၤ နဘၣ်မၤ, ဖါတံၢ်လၢညါဒိၣ်အခါန့ၣ် အတၢ်ယဲၢ်စုတပာ်လဲၣ် ပီၣ်ပဲ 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 ပီၣ်ပဲ, ဖါတံၢ်မၤ နဆိ, ဖါတံၢ်မၤထံဆးလီၤ နဝဲ နတထံၣ်ဘၣ်မး, နမ့ၢ်ထံၣ်ဘၣ်ဒီးနကတဲဒီး မ့ၢ် မ့ၢ် မ့ၢ်, အဲကိးထံၣ်တဘၣ်ဒီး OK, ပာ်ဖှိၣ်ဝဲန့ၢ်တၢ်တဝာ်လံနီၤ, တၢ်ဖိသၣ်ခွါခံဂၤဒုး ထံဆးလီၤ ထံဆးလီၤ, ဘၣ်ဆၣ်ဒီးယဖိမုၣ်န့ၣ် မုၣ်ကနီၤအိၣ်နီတဂၤလီၤ မ့ၢ်အိၣ်ဒီး ယကကိးမါခံဂၤလီၤ, ပှၤခံဂၤဒုး ယစဲးတတဲလီၤဝဲ, ပြိဝါ ပြိဝါ ပှၤသၢလီၤ ဖါတံၢ်တတဲလံတတဲကးတၢ်ဘၣ်, ဖါတံၢ်တမ့ၢ်ကၠီပြိဝါနီၤ, ဖါတံၢ်တဲဒၣ်နီၢ်ကီၢ်ဆါလီၤ. ကဲ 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 တဘျီညါဒုးလၢာ်လံ လၢာ်လံ, ပှၤဒဲစု ဒဲစု ဒဲစု, ဝဲ ဖုအတဂၤလံ, ထံဆး ထံဆး, ယဆိကမိၣ်ဒီးလီၤပဲဖးဒိၣ်လံ ဝဲလီၤဘှံးဖးဒိၣ် ဝဲကပၢၤဆူ, အကိပကန့ၣ်ဆူဘျီဒီး, ယဝဲဒ်ဖဲယတဲဒၣ်ယလီၤဘှံးလံဒီး, အိၣ်ဃိးတမူကီးသ့ၣ်နီၤ ပှၤတၢ်န့ၣ်, ဟဲက့ၤတီလံထံၣ်လဲၤလံထံၣ်လဲၤလံ, ဘၣ်ဆၣ်ဒီးတမူတကိးသ့ၣ်အဝဲဒီး အဝဲကမိၣ်ဝဲအကဂ့ၤဝဲခဲမုၢ်ဟါကီးနီၤ, အကဂ့ၤဝဲခဲမုၢ်ဟါကီးဒီး ပဝဲဒီး, တၢ်ကဆၢကတီၢ်လၢပလီၤဘဲလီၤလံဘျီဒီး အဆၢကတီၢ်ဘၣ်လၢကဘၣ်က့ၤလံ, အဃိ, ပဆိကမိၣ်ပ, ပအိၣ်တုၤလၢမုၢ်ဟါလီၤဘၣ်မး ဖဲမုၢ်ဃ့ၢ်လီၤဒံး လၢယလီၤဘဲဖးဒိၣ်လံ ဘၣ်ဆၣ်ဒီး, ခဲမုၢ်ဟါကီးကဲလီၤဘၣ်မး, ဟဲကဲလီၤဘၣ်, အသုမၤဒီးဝဲ အသုဝဲညါဘီၣ်ဒီး နီၢ်ဒူအသီဒုဒီး မၤကဲကိးထံၣ်ဒီး, ပဝဲဒုးမ့မ့ၢ်မုၣ်ကနီၤဖိအဂ့ၢ်ဒုး တူၢ်သံအသး တူၢ်ဆါန့ၣ်တဂ့ၤ တူၢ်သံ, သံဒၣ်ဝဲနကၠီဘၣ်အံၤန့ၣ်မး, ပကတဲလၢယတဲက့ၤလီၤ ယတဲက့ၤဘၣ် တဲနီၢ်တၢ်ပှၢ်တၢၢ်လီၤယၤ တဲဒၣ်နီၢ်ကီၢ်စဲးလီၤ, OK OK OK, ကလဲၤခါဆူညါလီၤ တမူကီးသ့ၣ် ဟဲက့ၤဖျါထီၣ်လီၤလံနီၤ ဖျါထီၣ်လီၤလံနီၤ, ဂုၤထီၣ် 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 ကါကစၢ်, ဂုၤမ့ၢ်လိၤနီၤ မၤမ့ၢ်ထံဆါနီၤ, ယဆ့ၣ်နီၤအိၣ်ဖဲကဘၣ်ယၤအီၤ ကဘၣ်ယၤအီၤ, OK တမူတကိးသ့ၣ် ဟဲက့ၤဂုၤကဒါတဝီလိၤန့ၣ်နီၤ, ပှၤထံဆါလီၤအံၤ, ဖိဒိၣ်ခွါခံဂၤ ယတဲလံ ယတဲလံ, ပှၤညီခံဂၤဒ်နမ့ၢ်ကိးမးန့ၣ် တကမၣ်နီတစဲးဘၣ်, နဲနီၤ တကိးဖီအိၣ်ခံတကိးဘျ့န့ၣ် ပှၤခံဂၤလီၤနီၤ, ဖးန့ၣ် ဖးန့ၣ်, အဝဲထံဆါလီၤ ပှၤခံဂၤနီၤ, သရၣ်ဖိ သရၣ်ဖိ, လီၤဘှံးလံဧါ လီၤဘှံးလံဧါ, ယကွၢ်ဒ်တလီၤဘှံးဝဲ အဝဲဒိၣ်အသီခါဒ်အတၢ်ကါဒုး, ပြဲလီၤဝဲ, ကတဲမီၢ်န့ၣ်လီၤ ကဲ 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 ဘျီညါ ဘူးထီၣ်လံ ဘူးထီၣ်လံ, နပာ်သိ ကဲဘၣ်သံ, လဲၤယသးဖၢ, ဖယဲၢ်လီၤ, ယဃ့ဃ့ဘါသုနီၤ ဖိဒိၣ်ခွါသုခံဂၤနီၤ, လၢနီၣ်သံသိသးလီၤနီၤ, ဘျီအဲ ထံဆါလီၤ ဖါတံၢ်ဃ့ဃ့ဘါကနၣ်နီၤ, ပှၤ လဲၤလံ လဲၤလံ တဘျီညါ တမူတကိးနီၤ လဲၤလံ ကဲ တမူတကိးသ့ၣ် ဘၣ်ဆၣ်ယၤဒုး, ဖိဒိၣ်ခွါခံဂၤန့ၣ်ဒုး အဝဲ, ယတတူၢ်ဆိဘၣ်, ပှၤကညီယၤယတူၢ်ဆိတၢ်ဘၣ်, နၢ်ဟူဧါ တူၢ်ဆိတၢ်ဘၣ်, ကွၢ်လံ, န့ၣ်ထံဧါ, ထံဧါ, န့ၣ်ထံဧါ, န့ၣ်ဧါ တမူတကိး, ထံဧါ, ဝဲ ခိၣ်ဘိကမူၤဝဲဒီး, OK, OK, OK တမူတကိး, ပှၤ, မ့ၢ်တဲလၢလိၤယၤဒုး ကၠွသံဝဲလီၤ ကဲ ပကလဲၤခါဆူညါ ကဲ တမူတကိးလံ, တနံၤညါဒီး, လဲၤမၤတၢ်န့ၣ်မၤလံနၤ ယဝဲန့ၣ် ယတၢ်ကူၣ်အိၣ်ထီဘိန့ၣ်ယၤ, တဲသံလၢလိၤယံာ်ဒံးဧါ, ပှၤတၢ်သၣ်တဖျၢၣ်, ခံဖျၢၣ်, သၢဖျၢၣ် တမူတကိးအံၤ ယကလဲၤဒိးဒ့ၣ်နီၤဝဲနီၤ, ဘၣ်ဆၣ်ဒီးပကညီယၤန့ၣ် ယတၢ်ကူၣ်အိၣ်ခိၣ်ဃိန့ၣ် ယဘၣ်ကူၣ်တၢ်မၤမၤလီၤ, ကီးမးယဟုတမ့ၢ်ဘၣ်နီၤ, ယဟံးဃီလီၤလီၤ ယဟံးဃီလီၤလီၤ, ဘၣ်ဆၣ်ဒီးအကစၢ်ဒုးကသ့ၣ်ညါမးန့ၣ်, OK လဲၤခါဆူညါ ကဲ တမူတကိးသ့ၣ်, ဘၣ်ဆၣ်တနံၤညါပမၤတၢ်, လီၤဘှံးဒီးတီၤဒိၣ်မးလီၤနီၤ, ယဝဲဒုးဒီး ယမၤတၢ် ကၢ်ထီၣ်ဖိသၣ်စဲးဘီမ့ၢ်တဲလိၤလိၤနီၤ, တၢ်လၢဘုခ့တၢ်ဖံးတၢ်မၤနကွၢ်တဲတဲပြံဝဲ မၤတဂ့ၤ, အဝဲ, နဂံၢ်နဘါတအိၣ် ယနပ့လိမးဝဲ နခိၣ်သၣ်ခံမူနလီၤဃံၣ်ပျိလီၤနီၤ, ခိၣ်သၣ်ခံမူ, ယခိၣ်သၣ်ခံဘိကမူၤဃီ, ကီးမးတမူတကိးနီၤ, ဘၣ်ဆၣ်ဒီးအိၣ်ကစၢ်ကျါဒီး ကဘၣ်ဖံးအီၣ်ဘၣ်မၤအီၣ်မ့ၢ်ယၤ, ဝံၤဘျီဒီးအဝဲ မ့ၢ်တဖံးတမၤဝဲဒုးဒီးအဝဲ, ဒ်သိးလၢအီၣ်ဂီၢ်အိးဂီၢ်ဒုးအဝဲ, တအိၣ်ဃ့ဘၣ်မး ပကတဲယၤန့ၣ်မး, ဘၣ်ဆၣ်လၢတနံၤန့ၣ်ခံပီၢ်, တနံၤညါယဝဲယမၤ, အတလၢပှဲၤဝဲယန့ၢ်တပီၢ်လီၤနီၤ, တပီၢ်ဒုးမ့မ့ၢ်ဒွးလဲၣ် စ့ဒိးလၢ်ဒုးကဘၣ် 3 ဘးဖိနီၤ, 3 ဘးဘျဲၣ်တစဲးဖိအယၤန့ၣ်မး, ဘၣ်ဆၣ်ဒီး မ့မ့ၢ်ပဝဲဒုဒီး လၢပဂီၢ်ဒုဒီး တပီၢ်ဒုဒီး မၤသးဖးဒိၣ်လံ, မ့မ့ၢ်လၢတမုၢ်တကိးအိၣ်ကီၢ်ချၢကျါဒီး နသုဂီၢ်ဒီး ယဆိကမိၣ် တပြဲၣ်ဖိလီၤန့ၣ် ပကတဲယၤနီၤ, ပတဲယၤန့ၣ်တဲသ့ OK, တမုၢ်ကီၢ်သ့ၣ်နီၤ, FC ခဲလၢာ်လၢ ကွၢ်ဆၢပ channel YouTube, ကွၢ်ဆၢပတၢ်ဂီၤမူ, ကွၢ်ဆၢ video နီၤ, ဝံၤဘျီန့ၣ်ဒီး နသုခဲလၢာ်ဒီး မ်ယွၤကဆိၣ်ဂ့ၤနသု, ခိၣ်ကစၢ်ကျီကဆိၣ်ဂ့ၤနသု, OK, FC ခဲလၢာ်ခဲလၢာ်ဒီး မၤသ့အီၣ်အိၣ်ဆူၣ်အိၣ်ချ့လၢကိးဂၤဒဲး.